ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် လၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၤ အဝဲတၢ်ဂ့ၢ်လၢပကဒုးနၢ်ဟူသု, တၢ်ဂ့ၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ ပဒိၣ်တၢ်ဒိၣ်မူနီၤ အဝဲကတိၤလီၤတၢ်စံးကတိၤလီၤတၢ်လၢ ကညီဒီကလုာ်အမုၢ်နံၤ, အဝဲသုကနၣ်ဒီးသုကပဲာ်ထံနီၤဖးန့ၣ်နီၤ, အဝဲအီၤဒုဒီး ပမ့ၢ်ကနၣ်န့ၣ်ဒီး ပကသ့ၣ်ညါပျီပျီဆှဲဆှဲလီၤ. အဝဲအီၤဒုဒီးအိၣ်လၢသုမူဒါ, သုကနၣ်သုကပဲာ်ထံနီၤဖး, အဝဲမ့ၢ်ဂ့ၤ, ပကွၢ်ကဒါက့ၤ အဝဲသ့ၣ်မၤဝဲဒၣ် တၢ်ရဲၣ်တၢ်ကျဲၤ, အဝဲသ့ၣ်ခိၣ်နၢ် ပှၤလၢမၤတၢ် NCA သ့ၣ်တဖၣ်န့ၣ် လဲၤဒီဒူၣ်ဒီထၢဖဲဖဲတၢ်လီၢ်ဝဲန့ၣ်နီၤ, အဃိန့ၣ်အီၤဒုဒီး အဲၣ်ဒိးဒုးကနၣ်သု ဘၣ်ဃး, အဲၣ်ဒိးဟ့ၣ်ထီၣ်သုတၢ်ထံၣ် အဲၣ်ဒိးဟ့ၣ်သုတၢ်ဆိကမိၣ်ဘၣ်ဃးဒီးလၢပဒိၣ်တၢ်ဒိၣ်မူ အဝဲတၢ်စံးတၢ်ကတိၤသ့ၣ်တဖၣ်, ဒီးမ့ၢ်ကနၣ်န့ၣ်ဒီး အတၢ်ကတိၤန့ၣ်ဒီး တအၢဂီၢ်ထဲန့ၣ်ညါဘၣ်နီၤ, အဝဲဘၣ်ဃးလၢ သးလၢအဲၣ်ပှၤကလုာ်ဖီခိၣ်နီၤ, မ့ၢ်ကနၣ်လၢကွဲၤထူဝ့န့ၣ်ဒီး အဝဲန့ၣ်ဒီး နသ့ၣ်ညါန့ၣ်ပျီပျီဆှဲဆှဲဖိလီၤ. ပှၤတဂၤန့ၣ် တမ့ၢ်ပှၤမူပှၤနီၢ်ဘၣ်နီၤ, အဝဲထီဘိန့ၣ်ဒီး စံးအၢစံးသီပှၤကလုာ် အသ့ၣ်ညါလီၤသးလၢအမၤတၢ်တဘၣ်ဘၣ်နီၤ, ဘၣ်ဆၣ်ဒီးပှၤမ့ၢ်တဲအီၤန့ၣ်ဒီး တအဲၣ်ဒိးတတူၢ်လိာ်ဝဲဘၣ်, ပှၤသ့ၣ်တဖၣ်န့ၣ် ကီဒိၣ်မး, အဃိန့ၣ်ဒုဒီးအဝဲ တၢ်ပၢၢ်ဆၢတၢ်လဲၤခီဖျိ စးထီၣ်လၢ KNU သူၣ်ထီၣ်ဝဲဒၣ် 1947 တုၤလီၤခဲအံၤ ပအိၣ်ဝဲဒၣ်လၢပမှတ်တိုင်သ့ၣ်တဖၣ် ပတဲလၢ တၢ်ပနီၣ်လၢတၢ်ဆၢကတီၢ်လၢတၢ်လဲၤခီဖျိဘၣ်ကကီခဲခဲဒ်ခိၣ်နၢ်လၢပာ်ဖျါတ့ၢ်သလို တၢ်လီၤမူလီၤဖးမ့ၢ်ဂ့ၤ, တၢ်ဘၣ်သဂၢၢ်လၢတၢ်ကီတၢ်ခဲအါမံၤအါမံၤအဖီခိၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် လီၤဆီဒၣ်တၢ်လၢ 1947 စးထီၣ်တဘျီဃီဒီး အဝဲပကရၢခိၣ်လၢအဆိကတၢၢ်တဂၤလၢ စၣ်ဖိသ့ၣ် က့ၤလီၤကဒါက့ၤလၢ ဦးနုအကရူၢ်ပူၤန့ၣ်, စးထီၣ်တဘျီဃီဒီးပတၢ်လီၤဖးလီၤ. ဒီးပဂုၤလီၤကဒါက့ၤအခံလၢ 49 အလီၢ်ခံဒီး ဆိးကဒါက့ၤအလီၢ်ခံန့ၣ် တပိၤလိၤ ပတဲတဒူ တၢ်လီၤမူလီၤဖး ဒီးတဘိတမံၤသ့ၣ်တဖၣ်န့ၣ် အိၣ်ထီၣ်စ့ၢ်ကီးန့ၣ်လီၤ. ဒီးတမံၤတမံၤအံၤ ပဟဲကဒီး ပက့ၤထူၣ်တိာ်ဖိးကဒါက့ၤဒီး မုၢ်ထီၣ်ဒီးမုၢ်နုာ်, ဒီးဖဲ 1994 လါ December လၢမၤနၢၤပျီန့ၣ် ပလီၤဖးကဒါဒီး ဘၣ်ဆၣ်ပက့ၤထူၣ်ဃုာ်ထူၣ်ဖိးကဒါက့ၤဒီး ဟဲကဒါက့ၤလၢတုၤလၢအဆၢကတီၢ်ခဲအံၤပှဲၤဒီးဝဲဒၣ် 75 နံၣ်န့ၣ် ပဘၣ်သးခုစံးဘျုးစ့ၢ်ကီးလၢ ခိၣ်နၢ်သိၣ်ဒူသ့ၣ်တဖၣ်လၢတၢ်ဟ့ၣ်လီၤအသး လၢတၢ်သးစွံကတုၤ ဒီးတၢ်နီၢ်နီၢ်လၢဆၢထၢၣ်ဝဲဒ်လၢပှၤကလုာ်အဖီခိၣ်အဃိန့ၣ် ပသးခုစံးဘျုးန့ၣ်လီၤ. တၢ်လၢယအဲၣ်ဒိးတဲခီန့ၣ် တၢ်လီၤမူလီၤဖးသ့ၣ်တဖၣ်န့ၣ် ပမ့ၢ်ပဲာ်ဖးနီၤဖးန့ၣ် အိၣ်ဟဲလၢပကဒွဲပူၤသ့အသိးန့ၣ် အိၣ်ဟဲလၢတၢ်ချၢသ့. ပမ့ၢ်ကွၢ်လၢ 1948 အဆၢကတီၢ် 49 ဆၢကတီၢ် ဖဲန့ၣ်န့ၣ် တရူးကီၢ် ကွန်မြူနစ်ပါတီ ဒိၣ်စိဝဲဒၣ်ဒီး တဘျီဃီအဝဲသ့ကဒါလၢတရူးကီၢ်န့ၣ် ဆီတလဲက့ၤဝဲလၢ အဝဲ မော်စီတုံ အဝဲ တၢ်ပၢၢ်ဆၢန့ၣ်မၤနၢၤဝဲဒၣ်. တအါတစှၤန့ၣ် တၢ်သ့ၣ်တဖၣ်န့ၣ်န့ၣ် ဟဲဆီၣ်သနံးပှၤလၢပတၢ်ပၢၢ်ဆၢအပူၤစ့ၢ်ကီး. ဒီးတၢ်သ့ၣ်တဖၣ်န့ၣ်အီၤန့ၣ် တၢ်လၢပအဲၣ်ဒိးတဲ ပတၢ်ဆၢထၢၣ် ပတၢ်ပၢၢ်ဆၢတၢ်လဲၤကျဲလၢဒ်ပကမၤန့ၢ်တၢ်မၤနၢၤအဖီခိၣ်န့ၣ်န့ၣ် ပကဘၣ်အိၣ်ဒီး တၢ်ပလီၢ်ပဒီဒီးတၢ်သ့ၣ်ညါနၢ်ပၢၢ်ဒီးတၢ်ထိၣ်ဃူဝဲဒၣ်လၢတၢ်ဟူးတၢ်ဂဲၤဒီးလၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤန့ၣ် မ့ၢ်ဒၣ်အရ့ဒိၣ်အဂ့ၢ်န့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် မ့ၢ်ပဲာ်ဖးကဒါက့ၤတၢ်လီၤမူလီၤဖးသ့ၣ်တဖၣ်န့ၣ် မ့ၢ်တဲန့ၣ် ခိၣ်နၢ်အါဂၤသ့ၣ်ညါပာ်စၢၤလံ တၢ်ဃူတၢ်ဖိး, တၢ်ဃူတၢ်ဖိး တၢ်ဃူတၢ်ဖိးန့ၣ် ပနၢ်ဟူရၤ ကိးကပၤဒဲးလီၤ. ခိၣ်နၢ်ခဲလၢာ်န့ၣ် သ့ၣ်ညါပာ်စၢၤလၢတၢ်ဃူတၢ်ဖိးန့ၣ် ရ့ဒိၣ်လီၤ. အဃိန့ၣ် ယအဲၣ်ဒိးတဲလၢတၢ်ဃူတၢ်ဖိးန့ၣ် ဟဲလီၤစိာ်န့ၢ်ပှၤသ့ဒ်လဲၣ်. တၢ်ဃူတၢ်ဖိးန့ၣ် ဟဲလီၤစိာ်န့ၢ်ပှၤသ့ထဲအိၣ်လၢ ပကဘၣ်အိၣ်ဒီး common goal စံးတၢ်န့ၣ် တၢ်ပပှၤခဲလၢာ်တူၢ်လိာ်ပာ်ဃာ်ဝဲဒၣ်လၢပတၢ်မုၢ်လၢ်ကွၢ်စိတခါဃီအပူၤ, ဒီးပကဘၣ်အိၣ်ဒီး ပတၢ်မၤအကျိၤကွာ်အကျိၤကျဲဒ်သိးဒီး principle ဒီး policy သ့ၣ်တဖၣ်အဖီခိၣ်, တ တၢ်ဃူတၢ်ဖိးန့ၣ် တမ့ၢ်လၢတၢ်တဲမုာ် အဝဲမုၢ်နၤဘၣ်, အဝဲဒ်သိးတၢ်တဲမုာ်သီၣ်ကီၢ်တမ့ၢ်ဘၣ်. ကဘၣ်မ့ၢ်တၢ်ဃူတၢ်ဖိးန့ၣ် ကဘၣ်ဟဲလီၤဝဲဒၣ်လၢ ပိာ်ထွဲဝဲဒၣ်ဒီး ပှၤခဲလၢာ်တူၢ်လိာ်ဝဲဒၣ်လၢ တၢ်သိၣ်တၢ်သီဒီးတၢ်ဘျၢဒီး တၢ်မၤကျဲဒီးသနူသ့ၣ်တဖၣ်အဖီခိၣ်န့ၣ် အဝဲန့ၣ်မ့ၢ်ဒၣ်တၢ်ဃူတၢ်ဖိးကဟဲလီၤဆီဒံးဘၣ်သ့လီၤ. အဃိန့ၣ် ဒီးပထံၣ်ဘၣ်လၢပတၢ်ကီတၢ်ခဲတခါ ဒီးအါဒၣ်စှၤ ပှၤအါဒံအါဂၤအဖီခိၣ်န့ၣ် တၢ်မၤလူၤဃုနၢ်ပၢၢ်ဝဲဒၣ်လၢတၢ် ပကရၢမိၢ်ပှၢ်အတၢ်မၤကျဲဒီးအတၢ်ဆၢထၢၣ်ဒီးအ policy သ့ၣ်တဖၣ်န့ၣ် စ့တဝ့ၢ်စါဘၣ်န့ၣ် အိၣ်ဝဲဒၣ်တနီၤအသိးဒီး တနီၤနီၤန့ၣ် တဃုသ့ၣ်ညါနၢ်ပၢၢ်လီၤတံၢ်လီၤဆဲးအဒိၣ်အယိာ်ဘၣ်. တၢ်ဝဲန့ၣ်န့ၣ် တၢ်ကီတၢ်ခဲဒီးတၢ်လီၤတူာ်လီၤကာ်တခါစ့ၢ်ကီးန့ၣ်လီၤ. အဃိန့ၣ် တၢ်ထံၣ်တဒ်သိး ဒီးတၢ်ထံၣ်တလီၤပလိာ်လိာ်သးသ့ၣ်တဖၣ်အဖီခိၣ်န့ၣ် နမ့ၢ်က့ၤထိၣ်ဃုာ်ဒီးပတၢ်မၤကျဲ ပသနူသ့ၣ်တဖၣ်အဂီၢ်န့ၣ် တၢ်ခဲလၢာ်န့ၣ် ဘၣ်လီၤဘၣ်ဆးက့ၤဖဲန့ၣ်သ့လီၤ. အဃိန့ၣ် တဘျီဃီန့ၣ် ဒ်သိးပတဲတ့ၢ်လံ ပဆၢထၢၣ်န့ၣ် ပဝဲဒၣ်မ့ၢ်ဒၣ်လၢပှၤကညီတဖု ဘၣ်ဆၣ်ပအိၣ်လၢကီၢ်ပယီၤပူၤ, ကီၢ်ပယီၤတဘ့ၣ် ဘၣ်ဆၣ်အိၣ်လၢကီၢ်အ့ရှၢၣ်အပူၤ, ကီၢ်အ့ရှၢၣ်တဘ့ၣ် ဘၣ်ဆၣ်အိၣ်လၢဟီၣ်ခိၣ်ချၢဒီတဘ့ၣ်အပူၤ. အဃိန့ၣ် ပတၢ်ဆိကမိၣ်ဆိကမးဒီးပတၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီး ဘၣ်ထိၣ်ဃူလၢလူၤခ့ခါဆၢကတီၢ်ဒံး ထံရူၢ်ကီၢ်သဲးတၢ်ဆီတလဲမ့ၢ်ဂ့ၤ, ထံဂုၤကီၢ်ဂၤ, ထံရူၢ်ကီၢ်သဲးတၢ်ဆီတလဲအဖီခိၣ်မ့ၢ်ဂ့ၤန့ၣ် ထီဘိန့ၣ် ပဘၣ်ထိၣ်ဝဲဒၣ်ဒီး ပကဘၣ်မၤထီဒီးပဝဲဒၣ်ပတီၢ်, ပကဘၣ်လူၤဝဲဒၣ်ခ့ခါဒီး ပကဘၣ်သ့ကူၣ်ထီၣ်ဖးလီၤဒီး တၢ်ကူၣ်တၢ်ဆးန့ၣ် လိၣ်ဝဲဒၣ်သပှၢ်ပှၢ်လီၤ. အဃိန့ၣ် ပလိၣ်သပှၢ်တၢၢ်လၢ တၢ်သ့ၣ်တဖၣ်န့ၣ်မ့ၢ်ဒၣ်လၢ မ့ၢ်အိၣ်လၢဒီးပှၤသၢဖျၢၣ်န့ၣ် ပဝဲဒၣ်ခဲလၢာ်န့ၣ် ပဃုဖိးဝဲဒၣ်လၢ တၢ်မၤကျဲအဖီခိၣ်, ပဃုဖိးဝဲဒၣ်လၢ ပတၢ် principle ပေါ့နော်, ပတဲလၢ ပဃုဖိးဝဲဒၣ်လၢ တၢ်သိၣ်တၢ်သီတၢ်ဘျၢဒီး သနူသ့ၣ်တဖၣ်အဖီခိၣ်န့ၣ်လီၤ. အဃိန့ၣ် အရ့ဒိၣ်ကတၢၢ်လၢဘၣ်ဆၢထၢၣ်ဒီးဃုဖိးသကိးလၢသနူအဖီခိၣ်န့ၣ်မ့ၢ်ဒၣ် အဒိၣ်တမံၤလၢ ယအဲၣ်ဒိးတဲမုၢ်မဆါတနံၤလီၤ. ဒီးတဘျီဃီပထံၣ်ဘၣ်လၢ မ့ၢ်က တၢ်တာ်တၢ်ဒီးပှၤ စိန်ခေါ်မှု သ့ၣ်တဖၣ်န့ၣ် မၤမနုၤဃိလဲၣ် ပထံၣ်ဘၣ်စ့ၢ်ကီး တယသ့ၣ်ဝါဒ တၢ်ဝဲန့ၣ် တၢ်ဝဲန့ၣ်လီၤ. ဒီးပခဲအံၤတၢ်ခဲအံၤဘၣ်လီၤ. အဝဲန့ၣ်အဂၤန့ၣ်တဆိကမိၣ်ဝဲလၢၤဘၣ်. ဒီးဖီၣ်သံဂၤဝဲဒၣ်တၢ်သ့ၣ်တဖၣ်န့ၣ် ခီဖျိလၢ အတနၢၤသနူ တလူၤလ့လၢ်လီၤတံၢ်လီၤဆဲးလၢပတၢ်မၤကျဲသ့ၣ်တဖၣ်အဖီခိၣ်လီၤ. ဒ်န့ၣ်အသိး တၢ်သ့ၣ်တဖၣ်အဖီခိၣ် မ့ၢ်ဖီၣ်တ့ၢ်ဂၤအသံ တၢ်ဆိကမိၣ်ဆိကမးတခါလံဘျီန့ၣ် ကဲထီၣ်က့ၤလၢပတၢ်ကမၤ ပဲာ်ဖးနီၤဖးလၢအဂ့ၤအအၢ တသ့လၢၤဘၣ်အဖီခိၣ်ဒီး ဒုးအိၣ်ထီၣ်က့ၤန့ၢ်ပှၤလၢ တၢ်တထိၣ်ဃူတထိၣ်ဖိးဒီးတဃူတဖိးဘၣ်န့ၣ် ကဲထီၣ်သ့လီၤ. ယၤဘၣ်လီၤ, တကွၢ်လၢတၢ်မၤကျဲဘၣ်, တကွၢ်လၢသနူဘၣ်, ယမၤတၢ်ဘၣ်လီၤ. အဖီခိၣ်ဆၢထၢၣ်ဝဲအသံဒ်န့ၣ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢ တၢ်တံာ်မူတံာ်တာ်လၢပတၢ်မၤကျဲ ပတၢ်ပၢၢ်ဆၢပူၤစ့ၢ်ကီး တၢ်ဝဲန့ၣ်ပမ့ၢ်ဒၣ်ပထံၣ်ဝဲဒၣ်ခ့ခါဆၢထၢၣ်ခဲအံၤန့ၣ်လီၤ. အဃိန့ၣ် အလီၢ်ခံတၢၢ် ယအဲၣ်ဒိးတဲခီန့ၣ် ယပဲာ်ဖးနီၤဖးဝဲဒၣ်လၢလွံၢ်ထံၣ်, တၢတထံၣ်န့ၣ် ပတၢ်ပၢၢ်ဆၢတဝံၤဘၣ်, ပကဘၣ်ဆဲးလဲၤဒံး. အဃိန့ၣ် မ်ပကမ့ၢ်ပှၤတဖၣ်လၢ ထံရူၢ်ကီၢ်သဲးအပူၤန့ၣ် အစွဲ တၢ်လၢတၢ်ထံၣ်သံတကပၤဒိ တၢ်သ့ၣ်တဖၣ်န့ၣ် ပကဘၣ်ပလဲၤအီၤ, ဒီးတဘျီဃီ ပကဘၣ်မ့ၢ်ပှၤတဖၣ်လၢ မၤဖျါထီၣ်အမိၢ်မံၤမိၢ်ပှၢ် တၢ်ဆိကမိၣ်ဆိကမးလၢ ဖိးမံလိာ်သးဒီးခ့ခါဆၢကတီၢ်ဒီး ဘျးစဲလိာ်သးလၢပတၢ်မုၢ်လၢ်ကွၢ်စိစ့ၢ်ကီး, ဒီးပကဘၣ်မ့ၢ်ဘၣ်လၢ pragmatism, ကဘၣ်မ့ၢ်လၢ လက်တွေ့ကျတဲ့လူတွေ ဖြစ်ဖို့လိုတယ်။ နိုင်ငံရေးမှာ ပတဲလၢ ပကဘၣ်အိၣ်ဝဲဒၣ်လၢ ဒ်သိးလၢ အဝဲ တၢ်ဖီၣ်သံတံၢ်ဝဲဒၣ်လၢ တၢ်မ့ၢ်တခါခါအဖီခိၣ်ဒီး နာ်ဝဲစူၢ်ဝဲဖဲန့ၣ်ဒီး ဘျၢလီၤဝဲဖဲန့ၣ်သ့ၣ်တဖၣ်ဒုး ပကဘၣ်ရှောင်ဝဲဒၣ်န့ၣ်လီၤ. ခံခါတခါ ဒီးပတၢ်ဃူတၢ်ဖိးန့ၣ် ကဘၣ်ဟဲလီၤအိၣ်ဝဲဒၣ်လၢ ပတၢ်မၤကျဲ ပသနူ ဒီးပတၢ်သိၣ်တၢ်သီ လၢတၢ်လူၤမၤပိာ်ထွဲ တၢ်ဘျၢသ့ၣ်တဖၣ်အဖီခိၣ်န့ၣ်လီၤ. သၢခါတခါ ပကဘၣ်အိၣ်ဝဲဒၣ်ဒ်သိးလၢထံရူၢ်ကီၢ်သဲးတၢ်တီခိၣ်ရိၣ်မဲ, မ်သုပတလီၤမၢ်ထံရူၢ်ကီၢ်သဲးတၢ်တီခိၣ်ရိၣ်မဲတဂ့ၤ, ဒီးထံရူၢ်ကီၢ်သဲးတၢ်ကွၢ်စိန့ၣ် တက့ၢ်တက့ၢ်လီၤမၢ်တဂ့ၤန့ၣ် အရ့ဒိၣ်န့ၣ်လီၤ. မၤမနုၤဃိလဲၣ်န့ၣ် ကရူၢ်ကရၢသ့ၣ်တဖၣ်လၢ ကီၢ်ပယီၤတၢ်စံၣ်စိၤတဲစိၤပူၤန့ၣ် ကရူၢ်ကရၢပၣ်တံၣ်သ့ၣ်တဖၣ် ဟဲဖျါလီၤတခါလီၤမၢ် ဖျါတခါလီၤမၢ် ပဝဲပဆၢထၢၣ်ဒုးခဲအံၤန့ၣ်ဒံး. ဘၣ်မနုၤဃိလဲၣ်, ပဆၢထၢၣ်ဂၢၢ်ကျၢၤဝဲဒၣ်လၢပသနူဒီး ပတၢ်ကွၢ်စိလိၤလိၤအဃိန့ၣ်, တၢ်ဘၣ်ဆၢန့ၣ် ပထံၣ်ဘၣ်တၢ်ကီတၢ်ခဲဒီဒူၣ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် ပကွၢ်ဆၢၣ်မဲာ်သ့ဝဲဒၣ်န့ၣ် မ့ၢ်လၢခီဖျိလၢ ထံရူၢ်ကီၢ်သဲးတၢ်တီခိၣ်ရိၣ်မဲန့ၣ် အရ့ဒိၣ်ကတၢၢ်လီၤ. အဃိန့ၣ် ပကလူၤပိာ်မၤထွဲသကိး ထံရူၢ်ကီၢ်သဲးတၢ်တီခိၣ်ရိၣ်မဲ, ပလူၤပိာ်မၤထွဲဒီး ပကဖီၣ်တ့ၢ်ခါလၢပတၢ်မုၢ်လၢ်ကွၢ်စိလၢ ပ ကီၢ်စဲၣ်စၢဖှိၣ် ကီၢ်စၢဖှိၣ်တၢ်ပညိၣ်တခါလၢပကထီဘိန့ၣ် ပဆၢထၢၣ်ဝဲဒၣ်ဒီး ပမုၢ်လၢ်ဝဲဒၣ်ဒီး ပဂုာ်ကျဲးစၢးဒုးအိၣ်ထီၣ်ဝဲဒၣ်န့ၣ်အဂ့ၢ်, ဒီးလၢထံရူၢ်ကီၢ်သဲးအပူၤ ပကဘၣ်အိၣ်ဝဲဒၣ်လၢ tolerance, tolerance စံးတၢ်န့ၣ် တၢ် ပတဲညါလၢ တၢ်ဝံသးစူၤဧါ, တၢ်ဝံသးစူၤအဖီခိၣ်မ့ၢ်ဂ့ၤ, တၢ်ကီတၢ်ခဲတၢ်နးတၢ်ဖှီၣ်လၢထံရူၢ်ကီၢ်သဲးအဖီခိၣ်မ့ၢ်ဂ့ၤ, ထံရူၢ်ကီၢ်သဲးတၢ်ဆီၣ်သနံးအဖီခိၣ်မ့ၢ်ဂ့ၤ, တၢ်နးတၢ်ဖှီၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ပကဘၣ်သ့လဲၤခီဖျိဝဲဒၣ်, ပကဘၣ်တုၤဒၣ်တၢ်လီၤ, ကဘၣ်ထံၣ်ဒၣ်တၢ်လီၤ. ဘၣ်ဆၣ် ပကဘၣ်အိၣ်လၢ tolerance, political tolerance စံးတၢ်န့ၣ် ပကဘၣ်အိၣ်ဝဲဒၣ်လၢ ပ တၢ်သ့ဆဲးမဲာ်ဒီးလဲၤခီဖျိဝဲဒၣ်, ဒီးတၢ်သ့ၣ်တဖၣ်န့ၣ် ကဘၣ်လဲၤဒိးသန့ၤသး ယၤခီယၤခီဒီး ပတၢ်ဆိကမိၣ်ဆိကမးသ့ၣ်တဖၣ်လၢအမ့ၢ်အတီလၢတၢ်ကူၣ်သ့အပူၤစ့ၢ်ကီး, ဒီးအလီၢ်ခံကတၢၢ်တခါလိၣ်ဝဲဒၣ်လၢ resilient, တၢ်လၢ resilient စံးတၢ်န့ၣ် ဒ်သိးလၢ ပ IDP ဖိသ့ၣ်တဖၣ်န့ၣ် ပှၤကီၢ်မိၣ်နုၢ် ဟဲထံၣ်ဝဲဘျီန့ၣ် ပှၤသုပှၤကညီတကလုာ်န့ၣ် ဖး resilient ဖးအိၣ်ညါတဲဝဲဒၣ် မ့ၢ်မနုၤန့ၣ် ဘၣ်ဃ့ၢ်မှံဟးဖျိးလၢ မှံခိၣ်သိလၣ်ပူၤ, တၢ်အီၣ်တအိၣ်တၢ်အီတအိၣ် နာ်က့ လဲၤနုာ်လၢပှၢ်ပူၤဒီး ဃဲၤတဘ့ၣ် ဟဲက့ၤကဒါက့ၤဒီး ဟဲစိာ်ဘီၣ် ဟဲစိာ်ဝဲဒၣ်တၢ်ဒီး, မ့ၢ်တစဲးဖိဒီးဖီဝဲဒၣ်လၢ လဲၤဖီၣ်ဝဲဒၣ်လၢဒ့ၣ်ဖိတဘ့ၣ်ညၣ်ဖိတဘ့ၣ်, ဒီးဖီဝဲဒၣ်လၢကသူဝံၣ်ဆၢဖိကဲထီၣ်တခါ, ပသ့အိၣ်မူကွၢ်ဆၢၣ်မဲာ်ဝဲဒၣ်လၢ ဒီးတူၢ်ခီၣ်ပာ်သးအိၣ်ဝဲဒၣ်လၢ တၢ်ကွၢ်ဆၢၣ်မဲာ်လၢတၢ်အိၣ်မူအပူၤစ့ၢ်ကီး ရ့ဒိၣ်ဝဲဒၣ်န့ၣ်လီၤ. မ့ၢ်မနုၤအဃိလဲၣ်န့ၣ် တၢ်ပၢၢ်ဆၢအဆၢကတီၢ်အဃိန့ၣ် တၢ်ပၢၢ်ဆၢန့ၣ် တမ့ၢ်တၢ်ညီတၢ်ဘှါဘၣ်. ပကထံၣ်ဘၣ်ဒၣ်တၢ်ကီတၢ်ခဲတၢ်နးတၢ်ဖှီၣ်လီၤ. တၢ်သံတၢ်ပှၢ်လီၤ. တၢ်သးဝံၣ်လီၤဒိလီၤ. ဘၣ်ဆၣ် ပကသ့ခီဖျိဝဲဒၣ်အဂီၢ်န့ၣ် ပလိၣ်ဝဲဒၣ်စ့ၢ်ကီးန့ၣ်လီၤ. အလီၢ်ခံကတၢၢ် ပစၢၤသွဲသီသ့ၣ်တဖၣ်အဖီခိၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါအီၤဒ်အံၤလီၤ. မ်သုကလူၤဃုသ့ၣ်ညါနၢ်ပၢၢ်အါထီၣ် ထံရူၢ်ကီၢ်သဲး ဒီးတၢ်ဆိကမိၣ်ဆိကမးဒီးတၢ်မၤဖျါဒီးတၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ် မ်သုကမၤဖျါဒ်ဖိမံလိာ်သးဒီးတၢ်အိၣ်သးဒီး လၢလက်တွေ့ကျကျ အကောင်အထည်ဖော်မှု မ့ၢ်ကဘၣ်အိၣ်ဝဲဒၣ်န့ၣ်လီၤ. ဒီးကဘၣ်အိၣ်ဝဲဒၣ်တၢ်သးစွံကတုၤဒီး never give up, တဘၣ်တူၢ်ဆူၣ်နီတဘျီတဂ့ၤ. ဒီးတဘျီဃီ ပတၢ်ဆိကမိၣ်ဆိကမးဒီးပတၢ်ဖံးတၢ်မၤသ့ၣ်တဖၣ် ကဘၣ်လဲၤသဃဲၤဝဲဒၣ်လၢ စၢၤ ခ့ခါဆၢကတီၢ်တၢ်လဲၤထီၣ်လဲၤထီ တၢ်ကူၣ်ဘၣ်ကူၣ်သ့စ့ၢ်ကီး ပကဘၣ် အဝဲန့ၣ်ဘၣ်ဒီးပဆီၣ်ဖီက့ၤ ပတၢ်ပၢၢ်ဆၢကန့ၢ်ဝဲန့ၣ်လီၤ. အဝဲန့ၣ်မ့ၢ်ဒၣ်လၢ အဲၣ်ဒိးလီၢ်ခံကတၢၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ.